ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိခံယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ် မ့ၢ်ဝဲဒၣ်သုးမီၤစိရိၤလ့က့သုးကလၢၤ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အီၤဒုန့ၣ် မ့ၢ်ဝဲဒၣ် အ့စၢၤကျဲမုၢ်ဖးဒိၣ် က့ၤအိးထီၣ်ဝဲဒၣ်ဘၣ်ဆၣ်ဒီး သုးမီၤစိရိၤတဟ့ၣ်တၢ်ပျဲလၢ တၢ်စူးဆှၢဝဲတၢ်ဖိတၢ်လံၤတဖၣ်ဘၣ်ဒီး တြီဃာ်ဝဲဒၣ်ဒီး ဖီၣ်ဝဲဒၣ်တၢ်စူးဆှၢတၢ်ဖိတၢ်လံၤတဖၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် သုးမီၤစိရိၤ လ့က့သုးကလၢၤ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 1 ဟီၣ်ကဝီၤ ဒူသထူကီၢ်ရ့ၣ် ဘံလ့ကီၢ်ဆၣ်အပူၤ သုးမီၤစိရိၤလ့က့သုးကလၢၤအံၤ ဖဲတနံၤအံၤ လါအ့ဖြ့ၣ် 12 သီနံၤ ဂီၤခီဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး တၢ်ပၢၢ်ဆၢသုးတဖၣ် ထီၣ်ဒုးမၤန့ၢ်ဝဲဒၣ်အဂ့ၢ်သ့ၣ်ညါဘၣ်လၢ သုးက့ 1 KNLA ပှၤဘၣ်မူဘၣ်ဒါအအိၣ်န့ၣ်လီၤ. စးထီၣ်ဖဲလါအ့ဖြ့ၣ်တၢတနွံလံၤလံၤ ဘၣ်တၢ်စးထီၣ်ဒုးဝဲဒၣ်လ့က့သုးကလၢၤအံၤဒီး ဖဲတနံၤအံၤ ဂီၤခီ 8 နၣ်ရံၣ် ဒီး 9 နၣ်ရံၣ်အဘၢၣ်စၢၤ ဘၣ်တၢ်ဒုးမၤန့ၢ်ဝဲဒၣ်န့ၣ်လီၤ. တၢ်ဒုးအပူၤသုးမီၤစိရိၤတကပၤ ပၣ်ဃုာ်ဒီးသုးခိၣ်တဂၤဒီး သုးခိၣ်ဖိ သုးဖိတဖၣ် ဘၣ်ဒိသံကွံာ်အိၣ်ဝဲဒၣ်အသိး ကျိချံမျိာ်သၣ်တဖၣ်စ့ၢ်ကီး KNLA မၤန့ၢ်ဝဲဒၣ်အဂ့ၢ် KNLA သုးက့နီၣ်ဂံၢ် 1 သုးက့ခိၣ် သုးခိၣ်ကျၢၢ်ဖိ စီၤစိမံထွ့စံးဝဲဒၣ်န့ၣ်လီၤ. လ့က့သုးကလၢၤအံၤ KNLA ထီၣ်ဒုးမၤန့ၢ်ဝဲဒၣ်န့ၣ်လီၤ. တၢ်ဒုးအပူၤသုးမီၤစိရိၤတကပၤသံကွံာ်ဝဲဒၣ် တဂၤခံဂၤဒီး သုးရ့ၣ်ခိၣ်ခံတဂၤစ့ၢ်ကီး ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီး KNLA တကပၤမၤန့ၢ်ဝဲဒၣ် တၢ်စုကဝဲၤကျိချံမျိာ်သၣ်အါမးအဂ့ၢ် သုးခိၣ်ကျၢၢ်ဖိ စီၤစိမံထွ့စံးဝဲဒၣ်န့ၣ်လီၤ. တၢ်ဒုးဝံၤအလီၢ်ခံ ဘၣ်တၢ်မၤပျီကွံာ်ဝဲဒၣ် ဟီၣ်ကဝီၤတဖၣ်အဂ့ၢ်သ့ၣ်ညါဘၣ်လၢ သုးက့ 1 KNLA တကပၤအအိၣ်န့ၣ်လီၤ. ခံခီခံကပၤတၢ်ဘၣ်ဒိဘၣ်ထံး သံကွံာ်တၢ်အိၣ်သးတဖၣ် ဘၣ်တၢ်ဃုသ့ၣ်ညါလီၤတံၢ်အဖၢမုၢ်ဒံးန့ၣ်လီၤ. ဘံလ့ကီၢ်ဆၣ်ပူၤ လ့က့သုးကလၢၤဒီး ဝ့တပၤသုးကလၢၤတဖၣ်အံၤ စးထီၣ်ဖဲ လါအ့ဖြ့ၣ် 7 သီဆၢကတီၢ် KNLA ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ဂုာ်ကျဲးစၢးထီၣ်ဒုးဝဲဒၣ်ဒီး တၢ်ဒုးအပူၤ သုးမီၤစိရိၤတကပၤဟဲခးဝဲဒၣ်တၢ်လၢ ကလံၤကျဲအိၣ်ဝဲဒၣ်တစးန့ၣ် တဘျီ 30 ဘးန့ၣ်လီၤ. ဖဲသုးမီၤစိရိၤဟဲခးလီၤတၢ်လၢ ကဘီယူၤတဘျီလၢ်လၢ် မ့ၣ်ပိၢ်လီၤတဲာ်ပိၢ်ဖးထီၣ်ဝဲဒၣ်ဖဲ ကမျၢၢ်အိၣ်ဆိးတၢ်လီၢ်သဝီတဖၣ်အပူၤဒီး တုၤလၢကတီၢ်ခဲအံၤ လီၢ်ကဝီၤကမျၢၢ်အဂၤ လၢအကလးဘၣ်ဃ့အိၣ်ကမှံဝဲဒၣ်ဆူ တၢ်လီၢ်အဂၤတဖၣ်အဂ့ၢ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တကးဒံးဘၣ် KNU ဒူသထူကီၢ်ရ့ၣ်တၢ်ပာ်ဖျါအသိး တၢ်ဒုးနံၤသီတဖၣ်အပူၤ တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ် ကမျၢၢ်ဟံၣ်တဖၣ်ဒီး ကမျၢၢ်တၢ်ဖံးအီၣ်မၤအီၣ်အလီၢ်တဖၣ် မ့ၣ်ပိၢ်လီၤတဲာ်ပိၢ်ဖးဝဲဒၣ်ဒီး တၢ်ဘၣ်ဒိဘၣ်ထံးဒီး ကမျၢၢ်တစးန့ၣ်နွံဂၤဘၣ်ဒိသံကွံာ်ဝဲဒၣ်န့ၣ်လီၤ. သုးမီၤစိရိၤလ့က့သုးကလၢၤအံၤ မ့ၢ်ဝဲဒၣ်သုးကလၢၤဖးဒိၣ်တဖျၢၣ်ဖဲ KNU သုးက့နီၣ်ဂံၢ် 1 ဟီၣ်ကဝီၤပူၤဒီး သုးကလၢၤအံၤ ခးလီၤဝဲဒၣ်ကျိဖးဒိၣ်တဖၣ်ဆူကမျၢၢ်အိၣ်ဆိးလီၢ်ဒူသဝီတဖၣ်အပူၤ ခဲအံၤခဲအံၤအိၣ်ဝဲဒၣ်အဂ့ၢ်သ့ၣ်ညါဘၣ်လၢ လီၢ်ကဝီၤဖိတဖၣ်အအိၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အဒုန့ၣ်မ့ၢ်ဝဲဒၣ် အ့စၢၤကျဲမုၢ်ဖးဒိၣ် က့ၤအိးထီၣ်ဝဲဒၣ်ဘၣ်ဆၣ်ဒီး သုးမီၤစိရိၤတကပၤ တဟ့ၣ်ဝဲတၢ်ပျဲလၢတၢ်ကစူးစါဝဲဒၣ်တၢ်ဖိတၢ်လံၤတဖၣ်ဘၣ်ဒီး တြီဃာ်ဝဲဒၣ်ဒီး ဖီၣ်ဝဲဒၣ်တၢ်စူးဆှၢတၢ်ဖိတၢ်လံၤတဖၣ်န့ၣ်လီၤ. ကညီကီၢ်စဲၣ်ရၤမတံ ကီးတရံးအ့စၢၤကျဲမုၢ်ဖးဒိၣ်အံၤ သုးမီၤစိရိၤက့ၤအိးထီၣ်ဝဲဒၣ်ဘၣ်ဆၣ်ဒီး တဟ့ၣ်ဝဲတၢ်ပျဲလၢတၢ်ကစူးဆှၢဝဲဒၣ်တၢ်ဖိတၢ်လံၤတဖၣ်ဘၣ်ဒီး တြီဃာ်ဝဲဒၣ်ဒီး ဖီၣ်စ့ၢ်ကီးဝဲဒၣ်တၢ်စူးဆှၢဝဲဒၣ် တၢ်ဖိတၢ်လံၤတဖၣ်အဂ့ၢ် ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢပှၤကူၣ်လဲၤမၤကၤတၢ်ဖိတဖၣ်စံးဝဲဒၣ်န့ၣ်လီၤ. စးထီၣ်ဖဲလါအ့ဖြ့ၣ် 2 သီန့ၣ် သုးမီၤစိရိၤက့ၤအိးထီၣ်ဝဲဒၣ်အ့စၢၤကျဲမုၢ်ဖးဒိၣ်ဘၣ်ဆၣ်ဒီး တုၤလၢကတီၢ်ခဲအံၤ တၢ်ဖိတၢ်လံၤတဖၣ် ဘၣ်တၢ်စူးဆှၢအီၤကျဲနီၣ်ဂံၢ် 2 ကီၢ်ကၠီၣ်တဲၣ်ကီၢ်ပယီၤတၢ်ရ့လိာ်မုာ်လိာ်တိၤအံၤ တၢ်တအိးထီၣ်ဝဲဒံးဘၣ်ဒီး တြီဃာ်ဝဲဒၣ်တၢ်စူးဆှၢတၢ်ဖိတၢ်လံၤတဖၣ်န့ၣ်လီၤ. သုးမီၤစိရိၤတဖၣ် ဖဲရၤမတံတၢ်ကူၣ်လဲၤမၤကၤဟီၣ်ကဝီၤပူၤ ပှၤမၤတၢ်ဖိတဖၣ် ထီၣ်ရူဘၣ်ဆၣ်ဒီး တၢ်ကူၣ်လဲၤမၤကၤ တၢ်မၤနီတခါတဟ့ၣ်ဝဲတၢ်ပျဲအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်က့ၤအိးထီၣ်ဝဲဒၣ်အသီ 10 ဘျဲၣ်လံဘၣ်ဆၣ်ဒီး တၢ်ကူၣ်လဲၤမၤကၤ တၢ်မၤတက့ၤစးထီၣ်ဝဲဒၣ်ဒံးဘၣ်န့ၣ်လီၤ. အ့စၢၤကျဲမုၢ်တၢ်ဘံၣ်တၢ်ဘၢအဂီၢ် သုးမီၤစိရိၤဒီး BGF တဖၣ် ဟံးန့ၢ်ဝဲဒၣ်မူဒါန့ၣ်လီၤ. ကျဲမုၢ်ခိၣ်တၢ်သမံသမိးတြဲၤ တၢ်လီၢ်တဖၣ်စ့ၢ်ကီးဃ့ဝဲဒၣ်ကျိၣ်စ့အါမးန့ၣ်လီၤ. ပှၤလဲၤတၢ်ဖိတဖၣ်ဟးထီၣ်က့ၤလီၤန့ၢ်ဝဲဒၣ် ဘၣ်ဆၣ်ဒီး လၢနီၢ်ကစၢ်တၢ်သူတၢ်စွဲတၢ်ဖိတၢ်လံၤတဖၣ် တဟ့ၣ်ဝဲတၢ်ပျဲလၢကစူးဝဲဘၣ်အဂ့ၢ် ရၤမတံဝ့ၢ် ကီၢ်ဆၢပှၤကူၣ်လဲၤမၤကၤတၢ်ဖိတဂၤစံးဝဲဒၣ်န့ၣ်လီၤ. သုးမီၤစိရိၤတဖၣ် ဖဲအ့စၢၤကျဲမုၢ်ဒီတဘိ ဖီၣ်ဝဲဒၣ်တၢ်စူးဆှၢဝဲဒၣ်တၢ်ဖိတၢ်လံၤလံၤအုၣ်သးအိၣ်တဖၣ် တၢ်ဖိတၢ်လံၤလၢတၢ်ထၢအခိတအိၣ်တဖၣ်ဒီး နီၢ်ကစၢ်တၢ်သူတၢ်စွဲတၢ်ဖိတၢ်လံၤတဖၣ်စ့ၢ်ကီး ဖီၣ်ဝဲဒၣ်တကးဒံးဘၣ် တၢ်ဖိတၢ်လံၤတဖၣ်အံၤ သးဂံၢ်ခီၣ်ထံးစ့ၢ်ကီး လူၤဖီၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. လၢတၢ်န့ၣ်အဃိ ပှၤကူၣ်လဲၤမၤကၤတၢ်ဖိတဖၣ် စူးဆှၢဝဲဒၣ်တၢ်ဖိတၢ်လံၤတဖၣ် တဘုၣ်ဝဲဘၣ်အဂ့ၢ် ကီၢ်ဆၢ ပှၤကူၣ်လဲၤမၤကၤတၢ်ဖိတဂၤစံးဝဲဒၣ်န့ၣ်လီၤ. လၢအဂၤတကပၤစ့ၢ်ကီး ပှၤလဲၤတၢ်ဖိလၢ သူဝဲဒၣ်ရၤမတံကီးတရံး အ့စၢၤကျဲမုၢ်အံၤ BGF အိးထီၣ်ဝဲဒၣ် တၢ်သမံသမိးတြဲၤတၢ်လီၢ်ဒီး ထၢဝဲဒၣ်ကျိၣ်စ့တဖၣ် အိၣ်ဝဲဒၣ်အဂ့ၢ်သ့ၣ်ညါဘၣ်လၢ ပှၤလဲၤတၢ်ဖိတဖၣ်အအိၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်သၢယုၢ်တယုၢ်အဒုန့ၣ်မ့ၢ်ဝဲဒၣ် သုးမီၤစိရိၤသုးဖိသၢဂၤ ဟဲပာ်လီၤဝဲဒၣ်တၢ်စုကဝဲၤဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 3 သုးရ့ၣ် 8 အစုပူၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချီၣ်လွံၢ်ထူၣ် ကီၢ်ဆၣ်မီၣ်ပူၤ ဖဲ 2026 နံၣ် လါအ့ဖြ့ၣ် 9 သီအနံၤ သုးမီၤစိရိၤသုးရ့ၣ် ခမရ 581 အသုးဖိသၢဂၤ လၢအမ့ၢ်ဝဲဒၣ် မီၣ်ကၠီၤမ့ခဲၣ် သးနံၣ်ဝဲဒၣ် 24 နံၣ်, မီၣ်ကီခဲၣ်ကိၣ် သးအိၣ်ဝဲဒၣ်နံၣ် 20 ဒီး မီၣ်အၣ်ကၤ အသးအိၣ်ဝဲဒၣ် 23 နံၣ်အံၤ ဟဲဃ့ၢ်ပူၤဖျဲးဖဲ တီၤဆူၣ်သဝီဒီး ဟဲပာ်လီၤဝဲဒၣ်တၢ်စုကဝဲၤဖဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်နီၣ်ဂံၢ် 8 အစုပူၤန့ၣ်လီၤ. ဖဲအဟဲပာ်လီၤတၢ်စုကဝဲၤအခါ ဟဲစိာ်ဃုာ်ဒီး MA1 တခိၣ်, ကျိချံဒၢတခါ, ကျိချံ 17 ဖျၢၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ဆၣ်မီၣ်ဟ့ၣ်ဝဲ ပှၤသုးဖိလၢဟဲပာ်လီၤတၢ်စုကဝဲၤတဂၤန့ၣ် ယဲၢ်ကလီၢ်ကးန့ၣ်လီၤ. သုးမီၤစိရိၤသုးဖိလၢဘၣ်တၢ်မၢဆူၣ်ကဲသုးတဖၣ် မ်ကဟဲပာ်လီၤတၢ်စုကဝဲၤဖဲ တၢ်ပၢၢ်ဆၢသုးလၢအိၣ်ဘူးဒီးပှၤသ့ၣ်တဖၣ်အအိၣ် မ့ၢ်ပ KNU ကညီဒီကလုာ်စၢဖှိၣ်ကရၢ တၢ်ဒုးသ့ၣ်ညါန့ၣ်လီၤ. တနံၤအံၤဒုးန့ၣ် တၢ်ကစီၣ်ဒုးကအိၣ်ဒၣ်ပှဲၤလီၤ.